ဒံးမၤစဲ အဆၢဒိၣ် 21 အဆၢဖိ 12 တုၤလၢ 13, 12, 13. ဒီးယ့ၣ်ၡူးလဲၤနုာ်ဆူယွၤအတၢ်လုၢ်ဟံၣ်ပူၤ, ဒီးဟီထီၣ်ကွံာ်ကယဲၢ်ပှၤပှ့ၤတၢ်, ဒီးပှၤဆှးတၢ်လၢတၢ်လုၢ်ဟံၣ်ပူၤခဲလၢာ်, ဒီးဆွးလီၤဃံၤကွံာ်ပှၤတိာ်လီၤစ့အလီၢ်, ဒီးပှၤလၢအဆါထိၣ်လွံၢ်စ့တဖၣ်အလီၢ်ဆ့ၣ်နီၤလီၤ. ဒီးစံးဘၣ်အီၤ, တၢ်ကွဲးအသး, ယဟံၣ်ကဘၣ်တၢ်ကိးအီၤလၢတၢ်ထုကဖၣ်အဟံၣ်လီၤ. မ့မ့ၢ်သုဝဲသ့ၣ်အံၤ, သုမၤမးအီၤလၢတၢ်ဟုၣ်တၢ်ဘျးအပူၤလီၤ. တဂီၤညါ ပကမၤလိစ့ၢ်ကီးကစၢ်ကလုၢ်ကထါ တၢ်ဂ့ၢ်မိၢ်ပှၢ်လၢတဂီၤညါန့ၣ်န့ၣ် ယွၤတၢ်လုၢ်ဟံၣ်, ယွၤတၢ်လုၢ်ဟံၣ်, พระวิหารของพระเจ้า, ယွၤတၢ်လုၢ်ဟံၣ်. မဟါတနံၤကဲထီၣ်လါမုၢ်နံၤ, တၢ်လၢထီၣ်လါမုၢ်နံၤန့ၣ် ကဲမုၢ်တနံၤလၢကစၢ်ယ့ၣ်ၡူးခရံာ်က့ၤလီၤလၢယရူၤၡလ့ၣ်, ကစၢ်ယ့ၣ်ၡူးခရံာ်ကွၢ်လီၤယရူၤၡလ့ၣ်န့ၣ် မဲာ်ထံလီၤ. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်တၢ်ဟဲက့ၤလီၤတဘျီညါန့ၣ် လီၤလးဒိၣ်မး, ပှၤယရူၤၡလ့ၣ်ဖိတူၢ်လိာ်အီၤ ဒ်အမ့ၢ်စီၤပၤအသိး, ဒၣ်လီၤစူးပလိာ်အလၢ်, ဒၣ်လီၤဆ့ဒၣ်လီၤယၣ်, တူၢ်လိာ်ဒ်အမ့ၢ်ကစၢ်စီၤပၤတဂၤဟဲက့ၤလီၤ. ဒီးကစၢ်ယ့ၣ်ၡူးခရံာ်ဒီထီၣ်ကစၢ်ယွၤဖိ ဟဲက့ၤလီၤ. ကစၢ်ယွၤဖိလၢ ပှၤတမုာ်အီၤနီတဘျီဒံးဘၣ်, ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်မုာ်အီၤဝဲ. အဃိန့ၣ် မဟါတနံၤန့ၣ် ကဲထီၣ်တၢ်မၤလိလၢပဂီၢ်စ့ၢ်ကီး. အဂ့ၢ်ဒ်လဲၣ်န့ၣ်, ဖဲလၢကစၢ်ယ့ၣ်ၡူးခရံာ်ဟဲက့ၤလီၤလၢယရူၤၡလ့ၣ်တဘျီန့ၣ်, ကစၢ်ယ့ၣ်ၡူးခရံာ်က့ၤလီၤဒီးကစၢ်ယွၤဖိ လၢပှၤတစူၢ်နီတဘျီဘၣ်ဆၣ်ဒီး ဒိးစူၢ်သးလၢ ကစၢ်ယ့ၣ်ၡူးခရံာ်အဂီၢ်တဘျီညါအံၤ. အဃိန့ၣ် ကစၢ်ယ့ၣ်ၡူးခရံာ်တၢ်ဟဲက့ၤလီၤလၢယရူၤၡလ့ၣ်တဘျီညါန့ၣ်, ဟဲက့ၤဒ်သိးမၤလၢထီၣ်ပှဲၤထီၣ်က့ၤကစၢ်ယွၤ အတၢ်ရဲၣ်တၢ်ကျဲၤလၢတၢ်အိၣ်မူပူၤန့ၣ်လီၤ. ယ့ၣ်ၡူးခရံာ်သ့ၣ်ညါဝဲ, ဟဲက့ၤလီၤတဘျီညါန့ၣ် တမ့ၢ်လၢ တဒ်သိးဒီး ပှၤအါဂၤတၢ်ဆိကမိၣ်ဘၣ်. ယ့ၣ်ၡူးခရံာ်ဟဲက့ၤလီၤ, ပှၤတူၢ်လိာ်ဒ်အမ့ၢ်စီၤပၤတဂၤအသိးနာ်က့ ကစၢ်ယ့ၣ်ၡူးခရံာ်သ့ၣ်ညါဝဲ. နဲၣ်ကျဲတနံၤညါန့ၣ် ဟိၣ်စၣ်နါ, ဟိၣ်စၣ်နါန့ၣ် မုၢ်တနံၤန့ၣ်န့ၣ် လီၤတံၢ်လၢ တၢ်ကမၤသးဒီးနၤတမံၤမံၤ. ပှၤလၢခံကတၢၢ်န့ၣ် ပသ့ၣ်ညါလၢ ကစၢ်ယ့ၣ်ၡူးခရံာ် ဝဲဒၣ်မၤလၢထီၣ်ပှဲၤထီၣ် ကစၢ်ယွၤတၢ်ဘၣ်အသးလၢပှၤဒီးနၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် တၢ်လၢအရ့ဒိၣ်တဂီၤညါအံၤန့ၣ် ကစၢ်ယ့ၣ်ၡူးခရံာ်က့ၤလီၤတုၤယရူၤၡလ့ၣ်အဆိကတၢၢ်တနံၤန့ၣ် ကစၢ်ယ့ၣ်ၡူးခရံာ် က့ၤလီၤဆူတၢ်လုၢ်ဟံၣ်န့ၣ် က့ၤကွၢ်တၢ်လုၢ်ဟံၣ်လူၤ ဒီး တလီၤဂာ်က့ၤလၢ ကၠိဘၣ်ယွၤ တလီၤဂာ်တၢ်ဘူၣ်တၢ်ဘါလီၢ်လီၤ. ပှၤဆါအီၣ်တၢ်, ပှၤခီလဲကျိၣ်ခီလဲစ့, အ့ တခါအံၤ ယွၤတၢ်လုၢ်ဟံၣ်ပတမၤဒံးဘၣ်. ယ့ၣ်ၡူးခရံာ်သးပှၢ်အံၤဒီး လၢဟ့ၣ်ပတၢ်ဟီၣ်ပျၢ်လီၤဖးထိၣ် လွံၢ်ကွဲ ကျါန့ၣ်သးပှံၤထီၣ်ရၣ်, အဝဲဒိပှၤကျါန့ၣ်လိၤ တသ့ၣ်ညါ, ယပၢ်ဟံၣ်န့ၣ် ကဲတၢ်လီၢ်လၢအကၠီဆှံ ကဲတၢ်လီၢ်လၢ ပကဘၣ်ဘူၣ်ထီၣ်ဘါထီၣ်ယွၤ, ပဘၣ်ကိးလၢတၢ်ထုကဖၣ်ဟံၣ်, နဟဲမၤဒ်သိးလၢတၢ်ဂုၢ်တၢ်ဘျၣ် နဟဲမၤဒ်သိးလၢ တၢ်အၢတၢ်သီအကျဲန့ၣ် အကြၢးကၢ် အဖီကၢ်န့ၣ်, ပှၤအါဂၤန့ၣ် သးပှံၤထီၣ်ရၣ်, ပှၤအါဂၤန့ၣ် မဲာ်ဆှးက့ၤလၢကစၢ်ယ့ၣ်ၡူးခရံာ်အိၣ်ဖဲတဘျီညါ, ယ့ၣ်ၡူးခရံာ် အတၢ်က့ၤစၢဃုာ်တၢ်လုၢ်ဟံၣ်တဘျီညါန့ၣ်, က့ၤမၤကဆှီတၢ်လုၢ်ဟံၣ်တဘျီညါန့ၣ်, တမ့ၢ်လၢ အိၣ်ထဲပှၤဂုၤပှၤဂၤ အိၣ်စ့ၢ်ကီးဒီးပှၤလုၢ်တၢ်ဒိၣ်, ပှၤလုၢ်တၢ်ဒိၣ်, ပှၤသ့ၣ်တဖၣ်န့ၣ်န့ၣ် ဖျါလၢတပိာ်ပီၣ်ယွၤတၢ်လုၢ်ဟံၣ်နီတဆံးကဲဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်တဘၣ်သးနီတဆံးကဲဘၣ်လၢ ပှၤမၤယွၤတၢ်လုၢ်ဟံၣ်န့ၣ်. အဃိတဂီၤညါန့ၣ်န့ၣ် တၢ်လၢယွၤဟံၣ်န့ၣ် ကဘၣ်ကဆှီ ဒီးကဘၣ်ကၠီကဘၣ်ဆှံ. အဃိတဂီၤညါ ဘၣ်မတၤလၢကစၢ်ယ့ၣ်ၡူးခရံာ်ဟဲက့ၤလီၤဒီး စ့ကဆှီတၢ်လုၢ်ဟံၣ်လဲၣ်. ทำไมต้องชำระพระวิหารด้วย တၢ်တခါန့ၣ်န့ၣ် မ့ၢ်လၢ ပှၤစူၤတၢ်လုၢ်ဟံၣ် တဘၣ်ဂ့ၢ်ဘၣ်ကျိၤဘၣ်. အတဘၣ်ဂ့ၢ်ဘၣ်ကျိၤဒ်ယွၤတၢ်တိာ်ပာ်လၢအခီၣ်ထံးဘၣ်. ဖဲလၢစီၤၡလိၤမိၣ်တ့ထီၣ်တၢ်လုၢ်ဟံၣ်အခီၣ်ထံးန့ၣ် ကစၢ်ယွၤတဲဝဲဒၣ်တဘျီအံၤန့ၣ်န့ၣ် ယကအိၣ်ဟဲဆိလၢနဆူနကျါ, ယကအိၣ်ဒီးနၤ. ကစူၢ်ကစၢ်ကအိၣ်ဖဲအံၤ. အဃိန့ၣ်န့ၣ် တၢ်လုၢ်ဟံၣ်မ့ၢ်ယွၤလီၤအိၣ်လီၤဆိး, ဘၣ်ဆၣ်ဒီးပှၤသ့ၣ်တဖၣ်န့ၣ် ဟဲမၤဝဲဒၣ်လၢ တၢ်တကဆှဲကဆှီဘၣ်, ဟဲမၤဝဲလၢတမ့ၢ်အလီၢ်အကျဲဘၣ်, ဟဲဆါအီၣ်တၢ်, ဒီးဟဲတၤကျိၣ်တၤစ့, ဟဲခီလဲကျိၣ်ဟဲလီၤကစ့, ဒီးန့ၣ်န့ၣ်ကဲစ့ၢ်ကီးတၢ်လၢ ကစၢ်ယ့ၣ်ၡူးခရံာ်ကွၢ်ဝဲတဘၣ်သးဘၣ်, တၢ်လုၢ်ဟံၣ်န့ၣ်ကဘၣ်ကဆှီ ဒီးတၢ်ခံမံၤတမံၤန့ၣ်န့ၣ် ကစၢ်ယ့ၣ်ၡူးခရံာ်စၢဃၢၤဝဲခီဖျိလၢ ပှၤသ့ၣ်တဖၣ်န့ၣ် မၤဝဲလၢတၢ်လဲၤတၢ်ကၤ, ခီဖျိလၢ ပှၤလုၢ်တၢ်ဒိၣ်တဖၣ်န့ၣ် ก็มีส่วนเช่นเดียวกัน ခီညီ ပှၤထံၣ်ဃုဝဲလၢ ပှၤဆါအီၣ်တၢ်အဂီၢ်, အဃိန့ၣ်န့ၣ် ဆါအီၣ်တၢ်လီၤ, ဟဲဆါအီၣ်ထိၣ်လွံၢ်ယၤ, ဟဲဆါတၢ်သ့ၣ်တဖၣ်န့ၣ် ဒ်သိးဒီး ကမၤတၢ်လုၢ်အဂီၢ်, တၢ်လုၢ်အဂီၢ်, တၢ်လၢတၢ်လုၢ်န့ၣ်န့ၣ် အကဘၣ်ကဆှီ, မ့ၢ်ဟဲဆီသိမ့ၢ်ဂ့ၤ ဟဲဆီထိၣ်မ့ၢ်ဂ့ၤန့ၣ် ခီညီ သိအထိၣ်န့ၣ် အဖံးကၣ်တမးဘၣ်, ဒီးမ့ၢ်သိန့ၣ် မ့ၢ်ဝါန့ၣ်ဝါဒီဒၢ အစူတကဲတမးဘၣ်, ထိၣ်န့ၣ်ဒ်န့ၣ်က့နီၤ ထိၣ်န့ၣ်ခီညီ ကဘၣ်ဂ့ၤမးမ့ၢ်တဂ့ၤတမး, အဃိန့ၣ် ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် ဃိလီၤစၢ်ဒီးပှၤဟဲဆါအီၣ်ထိၣ်လွံၢ်, မ့ၢ်ဟဲဆါထိၣ်လွံၢ်, ပှၤဟဲဆီတၢ်လုၢ်တဖၣ်န့ၣ် မ့ၢ်ဟဲဆီထိၣ်လွံၢ်န့ၣ် တဲအၢ နထိၣ်လွံၢ်တဂ့ၤဘၣ်, နဘၣ်ပှ့ၤလၢပတၢ်, ပှ့ၤလၢပတၢ်န့ၣ် ခီပညီ ပှၤလုၢ်တၢ်ဒိၣ် ก็มีรายได้ด้วยนะครับ ခီပညီ 2% ပှၤလုၢ်တၢ်ဒိၣ်န့ၣ် ပှၤဟ့ၣ်လီၤစ့ဒီး အိၣ်လၢတၢ်လုၢ်ဟံၣ်ပူၤန့ၣ် ပမ့ၢ်လဲၤမၤဘူၣ်တၢ်တဘျီန့ၣ် ပမ့ၢ်လဲၤမၤ ပမ့ၢ်လဲၤလုၢ်တၢ်တမံၤမံၤမး လုၢ်တၢ်ဒဲးဘး လုၢ်တမံၤမံၤန့ၣ် ပှၤဟဲဆီအစ့, အဃိန့ၣ် အဝဲဒၣ်တၢ်တအါဘၣ် မ့ၢ်ပှၤဆါတၢ်လုၢ်ဟံၣ် ဆါ တၢ်ပီးတၢ်လီဆါ တၢ်လုၢ်တဖၣ်န့ၣ်လၢ မ့ၢ်ပှၤပှ့ၤထဲလၢ ပှၤသ့ၣ်တဖၣ်န့ၣ်တၢ်, အဃိန့ၣ် ကဲတၢ်အၢတၢ်သီဒိၣ်မးလၢ ကစၢ်ယ့ၣ်ၡူးခရံာ်ကွၢ်ဝဲအါ နမၤတခါတမ့ၢ်ဂၤလီၤဂာ်ကျဲလၢၤဘၣ်, တုၤဒၣ်လဲာ်ပှၤလုၢ်တၢ်ဒိၣ် ဃုာ်အီၤ အအ့ၣ်အဆၣ်ဒ်ဃုကျဲဃုပူၤဒ်သိးဒီး ကီၢ်ဘၣ်အီၣ်ဘၣ်အဂီၢ် မၤသးလၢ ပှၤလုၢ်တၢ်ဒိၣ်နာ်က့န့ၣ်န့ၣ် လီၤသးဘဲၣ်အၢလၢယွၤကထံၣ်မဲာ်ညါစ့ၢ်ကီး, မၤတၢ်လၢတဘၣ်ယွၤအသးဘၣ်, ခီဖျိလၢဃိလီၤသးဒီးပှၤဆါအီၣ်တၢ် ဒ်သိးကန့ၢ်ဘၣ်စ့အဂီၢ်, န့ၣ်ကစၢ်ယ့ၣ်ၡူးခရံာ်ဘၣ်စ့ၢ်ကီးတပ့ၢ်ဘၣ်. ဒီးဘၣ်မတၤလၢကစၢ်ယ့ၣ်ၡူးခရံာ်စ့ၢ်ကီးတၢ်လုၢ်ဟံၣ်လဲၣ် ဆၢခါတခါန့ၣ် မ့ၢ်ဒ်သိးဒီး ပှၤသ့ၣ်တဖၣ်န့ၣ် ကိးလၢ แลกเงิน เป็นธุรกิจ အဃိန့ၣ်ဟဲခီလဲစ့, ခီန့ၣ်မ့ၢ်ဟဲဆီစ့လၢတၢ်လုၢ်ဟံၣ်န့ၣ် ဘၣ်ဆီစ့ စကူဒ့ ခီပညီတမံၤလီၤ, ဘၣ်ဆီစ့ဒ်ကၠီၣ်တဲာ်စ့လီၤ, ပယီၤစ့တမၤဘၣ်, ကီလံၣ်စ့တမၤဘၣ်, ပယီၤစ့တမၤဘၣ်, မၤထဲကၠီၣ်တဲာ်စ့လီၤ, ဘၣ်ခီလဲတၢ်ပံၤ ဟ့ၣ်လီၤတၢ်မၤဘူၣ်, အဃိန့ၣ် မ့ၢ်စ့ၢ်ကီးတၢ်ကီတၢ်ခဲဖးဒိၣ်လၢပှၤဟဲတဖၣ် ဖးဆူၣ်ဖးဆါလၢ ကဟ့ၣ်လီၤတၢ်မၤဘူၣ်, ခီပညီတၢ်မၤဘူၣ်န့ၣ် တဲတဲန့ၣ်ဟ့ၣ်လီၤဖဲလဲၣ်တခါလၢအကစ့မး, ဘၣ်ဆၣ်ကဘၣ်ခီလဲစ့တၢ်ပံၤ, ခီလဲဖဲလဲၣ်ဘျီလဲၣ်န့ၣ် ခီပညီ มันมีรายได้ การแลกเงิน มันมีกำไรนะ နဘၣ်နၢ်ပၢၢ်, ဒ်သိးဒီးစ့ ကီၤလါခဲအံၤနီၤ เงินดอลลาร์ สมมุติว่า 1 ดอลลาร์ န့ၣ် 34 บาท တဘျီန့ၣ်မ့ၢ်လဲၤလဲၤန့ၣ် တဟ့ၣ်လီၤနၤ 34 ဘၣ်ဘၣ်, က့ၤလီၤနၤဖဲ 33 ဘၣ်, တဘျီန့ၣ် ပှၤလၢအမၤကၤအီၤစ့ဂၤန့ၣ် ဃ့နတၢ်တကဲက့ၤ, ဒ်န့ၣ်က့ၤလၢတၢ်လုၢ်ဟံၣ်ပူၤန့ၣ်မၤဝဲဒ်န့ၣ်, ပှၤလုၢ်တၢ်ဒိၣ် တဲဘၣ်ပှၤသ့ၣ်တဖၣ်န့ၣ်လၢ ခီလဲစ့န့ၣ်စ့တမံၤလီၤ, ခီညီ ပှၤလုၢ်တၢ်ဒိၣ်လိၣ်ဘၣ်စ့က့ၤ เพื่อกำไร ဒီးအန့ၣ်စ့ၢ်ကီး တၢ်လုၢ်ဟံၣ်ပူၤန့ၣ်ကဲက့ၤ ကစၢ်ယ့ၣ်ၡူးခရံာ်အလီၤဂာ်က့ၤလၢတၢ်ဂုၢ်တၢ်ဘျး ထၢမ်ကၠိၣ်, ကြၢးလၢ တၢ်စံးထီၣ်ပတြၢၤယွၤ ကြၢးလၢတၢ်မၤလၤကပီၤကစၢ်ယွၤ ဘၣ်ဆၣ်ကဲက့ၤလၢ လီၤဂာ်က့ၤလၢတၢ်အီၣ်ဂုၢ်အီၣ်ဘျးအလီၢ်, ကဲက့ၤလၢတၢ်တတီတလိၤဘၣ်အလီၢ်, ကဲက့ၤတၢ်လၢတပှဲၤဂီၢ်အဃိန့ၣ် ကစၢ်ယ့ၣ်ၡူးခရံာ် ဘၣ်စ့ၢ်ကီးတီဆၣ်တၢ် အဃိတဂီၤညါန့ၣ်န့ၣ် အကဲတၢ်လီၤဒိၣ်ဒိၣ်မးလၢ ကစၢ်ယ့ၣ်ၡူးခရံာ်က့ၤလီၤစ့ၢ်ကီးတၢ်လုၢ်ဟံၣ်တဘျီညါ, ပကွၢ်တုၤလၢပတၢ်အိၣ်မူ, စီၤပီလူးတဲဒၣ် စုဝဲစ့ၢ်အံၤ စုမ့ၢ်ယွၤအတၢ်လုၢ်ဟံၣ်လီၤ. အဃိတဂီၤညါန့ၣ် ကဲတၢ်ဆၢကတီၢ်လၢ ပကကွၢ်က့ၤတၢ်လုၢ်ဟံၣ်လၢမ့ၢ်ပတၢ်အိၣ်မူ တဂီၤညါတၢ်လုၢ်ဟံၣ်လၢပတၢ်အိၣ်မူပူၤန့ၣ် ဘၣ်တဘၣ်အစ့ဘျီလၢ เราใช้พระวิหารของพระเจ้าผิดวิธี หรือว่าผิดวัตถุประสงค์เสียเอง နတၢ်အိၣ်မူဒၣ်ဝဲတဂၤတဂၤန့ၣ် ကစၢ်ယွၤဖးဒဲးမ့ၢ်တၢ်လုၢ်ဟံၣ်အသိး, ကဘၣ်မ့ၢ်ပှၤလၢအကၠီဆှံ, ကဘၣ်မ့ၢ်ပှၤလၢအဂ့ၤကွၢ်ကဆှဲကဆှီထီဘိ, ပှၤခရံာ်ဖိတၢ်အိၣ်မူန့ၣ် အကဘၣ်ကၠီဆှံဒီးကဘၣ်အဂ့ၤကွၢ်. စီၤပီလူး စီၤပ့းတရူးတဲဒၣ် လၢမုၢ်နံၤခံကတၢၢ်န့ၣ် ကယဲၢ်စူၢ်ခရံာ်မ့ၢ်ဟဲလီၤန့ၣ် ပှၤစုတချုးန့ၢ်နၤလၢနတၢ်အိၣ်မူပူၤန့ၣ် စံၣ်စိၤမိၢ်ကျါတဂ့ၤ. ခီပညီ နဘၣ်ဆှုၣ်နကူနစီဝါကဖီလီၤ. အဃိတနံၤအံၤပတၢ်အိၣ်မူပူၤန့ၣ် ပကဘၣ်ကွၢ်က့ၤ တဂီၤညါအံၤလၢတၢ်ယရူၤၡလ့ၣ်ပူၤန့ၣ် ကစၢ်ယ့ၣ်ၡူးခရံာ်က့ၤစၢဃုာ်တၢ်လုၢ်ဟံၣ်, တဂီၤညါလၢနၤနတၢ်အိၣ်မူတပှၤတၢ်အိၣ်မူပူၤ တဂီၤညါတအါဘျီစ့ၢ်ကီးပတၢ်အိၣ်မူပူၤန့ၣ် ပတစူၢ်အီၤလၢ ကစၢ်ယွၤတၢ်ဘၣ်စးဘၣ်. ပစူၢ်အီၤလၢ အผิดวัตถุประสงค์ ရၣ်စ့ၢ်ကီး တဘျီဘျီလၢပတၢ်အိၣ်မူပူၤန့ၣ် ပတၢ်အိၣ်မူပူၤကဲက့ၤတၢ်လဲၤတၢ်ကၤ, ကဲတၢ်လဲၤတၢ်ကၤ, လဲၤတၢ်ကၤဒ်လီၤပှၤဂီၢ် လၢစူၢ်အနီၢ်ခိတဘၣ်ဘၣ်, ဘျီဘျီလဲၤ ပှၤဖီမုၢ်ဆါလီၤစၢ် อันนี้ว่าคือแลกตัว แลกพระวิหารของพระเจ้าในทางที่ผิด ပှၤဖီခွါဆါလီၤစၢ်အိၣ်ကဲတဲဒၣ် ယတနၢ်ဟူ ယတသ့ၣ်ညါနီၢ်ခီယီၤ မ့ၢ်ယပှၤတဲဝဲလီၤ. ပှၤတဲပှၤဖီမုၢ်ဆါလီၤစၢ်အိၣ် ဖီခွါဆါလီၤစၢ်အိၣ် อันนี้แสดงว่าคุณแลกร่างกายตัวเอง လၢတကြၢးတဘၣ်ဘၣ်. ဒီးတုၤဒၣ်လဲာ်လၢ การเลือกตั้ง တဘျီဘျီန့ၣ် แล้วก็ขายตัวด้วย ขายสิทธิ์ขายเสียง แสดงว่าန့ၣ်န့ၣ် နမ့ၢ်ဃ့ကျိၣ်စ့နီၤလၢ ပှၤပှ့ၤနၤစ့န့ၣ် ခီပညီ แสดงว่าန့ၣ် နขายตัวเองให้กับนักการเมือง အန့ၣ် တကြၢးက့ၤ ပကဲပှၤခရံာ်ဖိ လၢညါဒ်စရၣ်ဒိၣ်အနၢ်လိၤဖုအိၣ်တဲဝဲထီဘိ တၢ်ဂ့ၢ်ခါယီၤ အဝဲဒၣ်ကဲပှၤတဂၤလၢ ต่อต้าน คอร์รัปชัน ต่อต้าน ဘၣ်ဃးဒီး การขายสิทธิ์ ซื้อสิทธิ์ขายเสียง အဃိန့ၣ် ပှၤခရံာ်ဖိတၢ်အိၣ်မူပူၤဒ်န့ၣ်က့ၤ တဂီၤညါအံၤန့ၣ် ဘူးလီၤလၢပှၤကเลือกตั้งဒီးလံ เลือกตั้งนายกเทศบาล เลือกตั้ง อบต. การเลือกตั้ง ကိးဘျီဖးန့ၣ် ပှၤစူၢ်က့ၤရၣ်ဒိၣ်မး တဲကနၤလိၤလိၤ အဃိန့ၣ် ပှၤဒီးနၤန့ၣ် ပတၢ်လုၢ်ဟံၣ် ကဲစ့ၢ်ကီးတၢ်လိၣ်ဒိၣ်လၢ နကမၤလၢတၢ်လဲၤတၢ်ကၤ เราจะทำเพื่อขายพระวิหารของพระเจ้าไหม အန့ၣ်ကဲစ့ၢ်ကီးတၢ်တခါလၢပကဘၣ်ကွၢ်က့ၤ ဒီးတဂီၤညါအံၤ ပတၢ်အိၣ်မူပူၤ มันมีบางสิ่งบางอย่างเพื่อที่ทำ ပနီၢ်ခိနီၢ်ခီန့ၣ် ทำธุรกิจแบบผิดๆ นะครับ စးဒီး ကစၢ်ယ့ၣ်ၡူးခရံာ်တၢ်လုၢ်ဟံၣ်ခါလီၤက့ၤလၢ တၢ်ဂုၤတၢ်ဘျၣ်လီၤလီၤ အါက့ဘျီ တလဲၤထံၣ်စရၣ်တဂၤ အကဲပှၤလၢဟူးဖိ မ့ၢ်ကဒီး ပမ့ၢ်တဲဒ်မ့ၢ် ပတဲလၢ နခီမူတဂ့ၤန့ၣ် တဲထီၣ်မ့ၢ်ကလီၤ မ့ၢ်ကတဲကယၤန့ၣ် အမ့ၢ်တတဲကယၤန့ၣ် ယတဲတဘူးက့ၤဘၣ် အကဲပှၤလၢဟူးဖိ တဲဒၣ်စရၣ် ယတဲနၤလိၤလိၤ ပှၤလၢဟူးစရၣ်န့ၣ် တၢ်ဆါယၤဘၣ်အိၣ်က့ၤအီၤ ယတဲတမီၢ်န့ၣ်ညါန့ၣ် တဲဒၣ် ဒီလိကစၢ်တၢ်စံၣ်ညါန့ၣ်န့ၣ် တၢ်ဆါကစံးပျုၤက့ၤ ယတဲ တန့ၢ်အိၣ်ဒီးက့ၤနၤ တၢ်အိၣ်တဲဒၣ် အဃိန့ၣ်ယကနၣ်ဒီးအံၤ ကဲလၢယွၤအခ့အပှၤ ဆါအီၤကစံးပျုၤ ခီပညီ ဘၣ်ထံၣ်လီၤ แลก เพื่อธุรกิจ ပတၢ်အိၣ်မူပူၤ ပမၤလၢတဂ့ၤတဝါဘၣ်. အဃိန့ၣ် ယတဲထီဘိက့ၤ ပကဲပှၤခရံာ်ဖိန့ၣ် ပတကြၢးလၢ ဆါအီၤတၢ်လၢ ผิดกฎหมาย ဆါတၢ်လၢအကဲတၢ် ဟးဂူာ်ဟးဂီၤလၢယွၤဖိယွၤလံၤအဂီၢ်ဘၣ်. ကဖဲလဲၣ်ယတဲက့ၤ ပှၤခရံာ်ဖိန့ၣ် တကြၢးဆါအီၤစံး ဆါအီၤဘံ တဘၣ်ဆါဘၣ်. နမ့ၢ်ဆိကမိၣ်လၢနဆါအီၤစံးအကၣ်ဘြဲအိၣ်, နဆါအီၤဘံအကၣ်ဘြဲအိၣ် မ့ၢ်, တဲဝဲနဘၣ်ဆိကမိၣ်လၢပှၤအီၣ်ဝဲန့ၣ်အက့ เดือดร้อน ဒၣ်ဖိလံၤလၢတမီၢ်လီၤ. စံးဒၣ်ဘၣ်န့ၣ် နမ့ၢ် ส่วนในการทำลายครอบครัวเขาด้วย နမ့ၢ် ส่วนในการที่ทำให้คนอื่นนั้นเดือดร้อนไปด้วย အဃိန့ၣ်ကဲ တၢ်လၢအရ့ဒိၣ်ဒိၣ်မးလၢတဂီၤညါလၢ ပကဲပှၤခရံာ်ဖိ ဒ်သိးဒီးကစၢ်ယ့ၣ်ၡူးခရံာ်န့ၣ် နမၤညီ ယပာ်ဟံၣ်လီၤဂာ်လၢ ထၢမ်ကၠီၤ ဝဲတဂီၤညါန့ၣ် နဆါဒီးနယွၤဆိၣ်ဂ့ၤနၤစ့ ဆါပာ်ထူပာ်အဲၣ်န့ၣ်ဘၣ်လီၤ. ယၤတၢ်ယၤဘၣ်မ့ၢ် တၢ်အီၣ်ကွဲအီၣ်မူတၢ်ကျါန့ၣ် တဘၣ်ဆါဘၣ်. ပှၤလၢတဘူၣ်ထီၣ်ဘၣ်ယွၤ ပှၤလၢန့ၣ်ကျါန့ၣ် မ့ၢ်ဆါဆါဒၣ်ဝဲန့ၣ် ပတဲကမီၤတစ့ဘၣ်. ပဖိလၢဟံၣ်လၢဃီလၢညါန့ၣ် တမ့ၢ်ပကြၢးလီၤစးတဲလိၤလိၤ, လၢညါယကဲစၢ်ပှၤနံၣ် 10 န့ၣ် ပတမ့ၢ်ပှၤဆါစံးဘၣ်, ဆါနီတဂၤဘၣ်တဲ. ယပ့ၤဟံၣ်လၢပူၤန့ၣ် ပှၤဘါယွၤဟံၣ် တဘါယွၤဟံၣ် တဆါစံးနီတတီၤဘၣ်. ခဲန့ၣ်နၢ်ဟူဒၣ်ဆါတၢ်ဘျုးဒိၣ်လဲၣ်. ဟးတၢ်လီၢ်အါပူၤန့ၣ် ပမၤဒ်န့ၣ်အဃိန့ၣ် ကဲက့ၤတၢ်ကီတၢ်ခဲလၢ တၢ်အိၣ်ဖှိၣ်ပူၤ, ကဲက့ၤတၢ်ကီတၢ်ခဲလၢပှၤခရံာ်ဖိအဆိအကျါ, အီၣ်ဆံးဒီးက့ၤအ့ၣ်လိာ်စၢ်ဒၣ်ဖိမါ, ပအိၣ်ဒီးပတဲပှၤခရံာ်ဖိအီၣ်ဆံးအီၣ်ဆံး, လဲၤဃုာ်လဲၤဃုာ်ပှ့ၤပှၤခရံာ်ဖိဒ်န့ၣ်, အဃိန့ၣ်ကဲတၢ်ကီတၢ်ခဲ. တဂီၤညါဝံသးစူၤနီၤ, ဒီပုၢ်ဝဲၢ်လၢနၢ်ဟူလဲၣ်, နမ့ၢ်နၢ်ဟူပှၤဆါစံးလၢဒ်လဲၣ်ပူၤလဲၤတဲအီၤတထံၣ်, တဲတဂီၤညါစရၣ်ဒိၣ် စံၣ်တဲၤတဲလၢမုၢ်ဂီၤလံ တမ့ၢ်နဆါအီၣ်ဆံးဆါအီၣ်ဘံအီၤဘၣ်, တဲအီၤတထံၣ်နီၤ. အတကြၢးဘၣ်. ယနာ်စ့ၢ်ပှၤတလၢယွၤတဆိၣ်ဂ့ၤနၤနကျဲပူၤန့ၣ်ဘၣ်. နကတဲနန့ၢ်ဘၣ်စ့ ဘၣ်ဆၣ်စ့လၢနဆါအီၤ ကၣ်ဘြဲထ့, နန့ၢ်ဘၣ်စ့လၢနဆါအီၤ တၢ်တကြၢးတဘၣ်န့ၣ် နပှ့ၤနသးသမူတန့ၢ်ဘၣ် တဲနၤလိၤလိၤလီၤ. နဆါန့ၢ်စ့အိၣ်နာ်က့တဘျုးကလီၢ်နာ်က့ နပှ့ၤတန့ၢ်ဘၣ်. สุดท้ายก็พระวิหารของพระเจ้าต้องสะอาดนะครับ အန့ၣ်ကဲတၢ်လိၣ်ဒိၣ်လၢတဂီၤညါ, မ့ၢ်ဒီးဝဲတဂီၤညါ ကစၢ်ယ့ၣ်ၡူးခရံာ် ဟဲက့ၤလီၤလၢယရူၤၡလ့ၣ် ဒ်သိးကစံးကဆှီက့ၤတၢ်လုၢ်ဟံၣ် လၢအကြၢးလၢယွၤအဂီၢ်န့ၣ်လီၤ. အၤမ့ၣ်. အဃိတဂီၤညါ နၤဒီးပှၤပဖုစနီၤတဂီၤညါ ပကွၢ်က့ၤယွၤတၢ်လုၢ်ဟံၣ် ကျမ်းတော်พิพากษาอีกครั้ง เออ ใช่ ဟဲခီစမးစမးဘူးလံ ယကဲပီၣ်လိာ်လံမ့ၢ်ခဲန့ၣ် နကွၢ်ယကဲပီၣ်လိာ်န့ၣ် ယကဲပီၣ်လိာ်ကမၤဂီၤန့ၣ် တဲက့ၤနတၢ်ကမၤဂီၤဒီး okay နီၤ တဂီၤညါန့ၣ် တၢ်လၢအရ့ဒိၣ်ကတၢၢ် ကွၢ်က့ၤပတၢ်အိၣ်မူပူၤ တၢ်ဖဲလဲၣ်တခါလဲၣ်လၢ ပမၤအီၤလၢအတကြၢးတဘၣ်ဘၣ် တၢ်တမ့ၢ်လၢပမၤလၢ အတဘၣ်ဂ့ၢ်ဘၣ်ကျိၤဒ်ယွၤတၢ်တိာ်စိဘၣ်န့ၣ် တဂီၤညါန့ၣ် ပကထိၣ်လီၤပှီၢ်က့ၤ စ့ကဆှီခဲလၢာ်န့ၣ်လီၤ. အဃိန့ၣ်တၢ်လုၢ်ဟံၣ်န့ၣ် အကြၢးဝဲဘၣ်ဝဲဒ်လဲၣ်လၢတၢ်လုၢ်ဟံၣ်အပူၤ, တၢ်တခါန့ၣ် တၢ်လုၢ်ဟံၣ်န့ၣ် ပမၤလၢ တၢ်ဘူၣ်ထီၣ်ဘါထီၣ်အဂီၢ်လီၤ. တၢ်ဘူၣ်ထီၣ်ဘါထီၣ်အဂီၢ်, ပတၢ်အိၣ်မူလၢကိးမးကိးဒဲးန့ၣ် ယွၤတၢ်လုၢ်ဟံၣ်န့ၣ် မ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသး, การนมัสการพระเจ้าอย่างสุดใจ นมัสการพระเจ้าสมกับพระเจ้าผู้ยิ่งใหญ่ အၤမ့ၣ်. ကဲတၢ်လိၣ်ဒိၣ်လၢနတၢ်အိၣ်မူပူၤဒၣ်ဝဲ, တဲထီဘိဂဲၤထၢၣ်န့ၣ်ဒုး ပကဘၣ်စံးထီၣ်ပတြၢၤယွၤ, ဂဲၤထၢၣ်န့ၣ်ဘၣ်မၤလီၤပကစၢ်န့ၣ် คือพระวิหารของพระเจ้าจริงๆ မ့ၢ်တၢ်လုၢ်ဟံၣ်နီၢ်နီၢ်, တၢ်လုၢ်ဟံၣ်မ့ၢ်ဝဲဒၣ်တၢ်ဟ့ၣ်လၤကပီၤကစၢ်ယွၤ လၢမ့ၢ်တၢ်စးဝံၣ်စံးထီၣ်ပတြၢၤယွၤ, လၢမ့ၢ်တၢ်မၤဘူၣ်လၢအဂ့ၤကွၢ်, အန့ၣ်ကဲတၢ်တခါလၢအလိၣ်ဒိၣ်တက့ၢ်. ပှၤတဘျုးဂၤညါတဲကကါယၤ, ပှၤကါန့ၣ် ပှၤကါတၢ်စံးတၢ်တဘျုးမံၤယီၤ, စရၣ်, ပဟ့ၣ်အဒိ ပှၤလၢအဆါအီၤ 10 ပျုၢ်န့ၣ်မး, အမ့ၢ်ဟ့ၣ်တၢ်ဆဲးပူန့ၣ် စ့ဧါ, နနစးတဲဒ်လီၤန့ၣ်, ဆါ 10 ပျုၢ် မကီၢ်ရဲၣ်ဒဲးခီခါငဲ, ခီဖျိလၢ ဆါအီၤတၢ်လၢဖံးကိးမး, မၤတဆံဆဲးပူန့ၣ် စ့ဧါ. ပှၤဖီမုၢ်ဆါလီၤစး မၤတဆံဆဲးပူန့ၣ် နဆိကမိၣ်ကစၢ်ယွၤ ကဆိကမိၣ်ဒ်လီၤ. ဒၤဝံးတဲဝဲဒၣ် อยากจะถามอาจารย์ทุกท่านที่อยู่ในนี้ว่าประมูลของในโบสถ์เหมาะสมไหมครับ ช่วยตอบหน่อย တဂီၤညါတၢ်စံးကိးခံခါအံၤ การประมูลของในโบสถ์เนี่ยเหมาะสมจ้ะ แล้วก็ถ้าได้เงินผิดกฎหมายนะครับ ถวายพระเจ้านี่ ท่านคิดยังไง ယၤစိၤလိာ်တၢ်မၤဘူၣ်ပာ်စၢ်ယၤဆူမၤတၢ်ဂ့ၤခဲ ပတၢ်မုာ်စၢ်လၢဒီပုၢ်ဝဲၢ် แสดงความเห็นหน่อย ဆိကမိၣ်ဒ်လီၤ. ဒီးတၢ်ဆၢမံၤတမံၤန့ၣ် တၢ်လုၢ်ဟံၣ်န့ၣ် ကစၢ်ယ့ၣ်ၡူးခရံာ်ဒၣ်ကဲ ယပၢ်အတၢ်ထုကဖၣ်ဟံၣ်, မၤလၢတၢ်ထုကဖၣ်, တၢ်လုၢ်ဟံၣ်န့ၣ်ပာ်ဆူၣ်လၢတၢ်ထုကဖၣ်, တမ့ၢ်လၢတၢ်လဲၤတၢ်ကၤအဂီၢ်ဘၣ်, တၢ်လဲၤတၢ်ဆါဘၣ်. အဃိန့ၣ်ကဲသးလၢအရ့ဒိၣ်ဒိၣ်မးလၢတဂီၤညါအံၤ ခီဖျိလၢ တၢ်ဘူၣ်တၢ်ဘါလီၤ. ဒီးအါန့ၢ်ဒိးန့ၢ်လၢတၢ်လုၢ်ဟံၣ်ပူၤ အကဲတၢ်လီၢ်တတီၤလၢ အကဲတၢ်လီၢ်တတီၤလၢ ပှၤတဲတၢ်ကစီၣ်အဂ့ၢ်, ประกาศข่าวดีนะครับ အကဲတၢ်ကစီၣ်အဂ့ၢ်, လၢနမ့ၢ်လဲၤလၢတၢ်လုၢ်ဟံၣ်ပူၤန့ၣ် နကနၢ်ဟူဘၣ်တၢ်ကစီၣ်လၢအဂ့ၤ, လၢဘၣ်ဃးဒီးယွၤအကလုၢ်ကထါ, လၢဘၣ်ဃးဒီးတၢ်မ့ၢ်တၢ်တီ, န့ၣ်ပကိးတၢ်လုၢ်ဟံၣ် မ့မ့ၢ်ส่วนตัวแล้วอยากจะเชิญนะ การปรับมูลราคาในโบสถ์ ผมคิดว่าไม่เหมาะสมนะ မ့ၢ်လၢယကတၢ်အိၣ်ဖှိၣ် ယတမၤနီၢ်ခီက့ဘၣ်, ปรับมูลราคา ကဘၣ်ယွၤအပူၤ, ပမၤလၢတၢ်ချၢဃံ လၢစးလါအပူၤန့ၣ် န့ၣ်ခါန့ၣ်ပမၤ လၢကဘၣ်ယွၤပတမၤနီၢ်ခီက့ဘၣ်, မ်ကဘၣ်ဖုဖုကမၤဝဲတသ့ၣ်ညါ, ဘၣ်ဆၣ်ဒီးမ့ၢ်အါဝဲလၢမၤတၢ်မၤပူၤန့ၣ်ဒီး ပထံၣ်တသ့ဘၣ်, အတမ့ၢ်กำไร မ့ၢ် การปรับมูลราคา นี่ไม่ใช่กำไร คือ ပမၤ မၤအါထီၣ်တၢ်မၤဘူၣ်, ถ้าคิดว่ามันผิดไหม อาจจะไม่ผิดก็ได้นะ หรือว่าเหมาะสมไหม นี่ค่ะ ทั้งหมดแล้วแต่คริสตจักร แต่ละคริสตจักรเขาจะมีมุมมองเนาะ ปรับมูลราคานี่ไม่ใช่เราขายของ แต่ว่าเรามาซื้อเพื่อถวายให้กับคริสตจักรเนาะ นี่ ဆိကမိၣ်လၢ တၢ်လီၢ်တၢ်ကျဲမ့ၢ်အိၣ် นอกเหนือจากလၢကဘၣ်ယွၤ ဆိကမိၣ် ดีกว่านะ ခါန့ၣ်တခါ ဆိကမိၣ်ကဲသးလၢအရ့ဒိၣ် တဂီၤညါအံၤ တၢ်လၢယွၤတၢ်လုၢ်ဟံၣ်တနံၤညါန့ၣ် အကြၢးမ့ၢ်ဒ်လဲၣ်လၢပတၢ်အိၣ်မူပူၤ တဂီၤညါအံၤနီၤ, တၢ်လၢအကြၢးလၢပတၢ်အိၣ်မူပူၤန့ၣ် မ်ပတၢ်အိၣ်မူပူၤကမ့ၢ် တၢ်အိၣ်လၢ တၢ်အိၣ်မူလၢဘၣ်ယွၤအသးဒ်ယွၤတမုၢ်လၢ်အသိး တဲမခီလံ พระวิหารของพระเจ้าคือต้องใช้ตามวัตถุประสงค์ของพระเจ้า ကးလၢခီၣ်ထံးလံ ကစၢ်ယွၤအကလုၢ်ကထါတဲဝဲဒၣ် တၢ်လုၢ်ဟံၣ်န့ၣ် မ့ၢ်တၢ်ထုကဖၣ်ဟံၣ်, တၢ်လုၢ်ဟံၣ်န့ၣ်မ့ၢ်အကၠီဆှံ, အဃိတဂီၤညါ ပတၢ်အိၣ်မူကိးမုၢ်နံၤဒဲးစ့ၢ်ကီး ပကဘၣ်စူးပတၢ်အိၣ်မူန့ၣ် ဒ်အကြၢးခီဒီးယွၤအိၣ်ယွၤဆိးလၢအပူၤ, အၤမ့ၣ်, ယွၤဆိးလၢအပူၤအဃိန့ၣ် တဂီၤညါန့ၣ် ကဲသးဒိၣ်, မ်ပတၢ်အိၣ်မူပူၤလၢအပှဲၤဒီးတၢ်စံးထီၣ်ပတြၢၤယွၤ အဒ်គឺတၢ်လုၢ်ဟံၣ် တၢ်လုၢ်ဟံၣ်ပူၤန့ၣ် ပတ့ၢ်လီၤစၢ်ဘၣ်, မ့ၢ်လီၤစၢ်တကြၢးဘၣ်တၢ်လုၢ်ဟံၣ်ပူၤန့ၣ်, လဲၤဘါနီၢ်ယွၤ အဲၣ်လီၤစၢ်ငီၢ်ငါ ငီၢ်ငါကၠိဘၣ်ယွၤအပူၤန့ၣ် တကြၢးဘၣ်, ဘၣ်ဘျီတုၤဒၣ်လဲာ်ကၠိဘၣ်ယွၤအပူၤန့ၣ် တၢ်တမူစၢ်ပှၤအိၣ်ဖှိၣ်ဝဲ, ဘၣ်ဘျီန့ၣ် ပှၤအိၣ်ဖှိၣ်န့ၣ် ဘၣ်ကပၤယၤဒါတပီၢ်ဂ့ၤ, အိၣ်ဖှိၣ်လၢစးလါအပူၤန့ၣ်, ပှၤအိၣ်ဖှိၣ်လၢကၠိဘၣ်ယွၤအပူၤ, တၢ်အိၣ်တၢ်တဂၤ မ့ၢ်ဂီၤထီၣ်တကဲး တဂၤမ့ၢ်ထီၣ်ဂီၤကဲး, တၢ်လုၢ်ဟံၣ်ပူၤန့ၣ် အကဲတၢ်လုၢ်ဟံၣ်လၢပကဘၣ်စံးထီၣ်ပတြၢၤယွၤ, ကဲတၢ်လုၢ်ဟံၣ်လၢပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ မၤလီၤပှီၢ်ကစၢ်ယွၤ, အဘျီန့ၣ် เราใช้ผิดวัตถุประสงค์ ဘၣ်ဘျီန့ၣ် မၤถูกวัตถุประสงค์ န့ၣ်ဘၣ် လၢပထါထံၣ်ဒီးကစၢ်ယွၤလၢကၠိဘၣ်ယွၤအပူၤ ဘၣ်ဘျီန့ၣ် ကဲစ့ၢ်ကီး တၢ်ကီတၢ်ခဲစ့ၢ်ကီး အဃိန့ၣ် အါဘျီကဆိကမိၣ်က့ၤနီၤ တၢ်လုၢ်ဟံၣ်အါဘျီ ပမ့ၢ်ကိးလၢကၠိဘၣ်ယွၤန့ၣ် OK လီၤ. ဘၣ်ဘျီန့ၣ် ပမၤလၢကၠိဘၣ်ယွၤဘၣ်ဖုးန့ၣ် ဒီးဝဲလၢ ဘၣ်ဘျီဆါအီၣ်ဟီၣ် ဆါအီၣ်ဘၣ်နီၤ ပှၤပကတိ ဘၣ်ဘျီပဆါအီၣ်တၢ် ဘၣ်ဘျီဒီးပစူအီၤလၢအီၣ်မ့ၤအီထံ ဘၣ်ဆၣ်မ့မ့ၢ် မုၢ်ဘှံးနံၤဒီးပပၢၢ်ဘၣ်ယွၤ ပကွၢ်တဘျီန့ၣ် ကဲဒၣ်တၢ်ဆိကမိၣ်တမံၤ လၢညါန့ၣ် ယလဲၤမၤခရံာ်အိၣ်ဖျဲၣ် ပမၤခရံာ်အိၣ်ဖျဲၣ် ระดับလၢ โซน ระดับလၢ เขต မး ပလဲၤမၤလၢ ห้องประชุมอำเภอ ပူၤ ห้องประชุมโรงเรียน လၢခံန့ၣ် ယစးတမုာ်ဘျုးဘျီ ပဟးမၤဒ်န့ၣ်ကန့ၣ်နီၤ အါတက့ၢ်လၢ ห้องประชุม ပူၤန့ၣ် အိၣ်ဒီးဒီး ပှၤကိးလၢ တၢ်ဂီၤဖိဧါ အိၣ်ဒီးဒီး ပှၤကိးလၢတိၢ်မုၢ်ဘူဆါနီၤ အအိၣ် အိၣ်ကိးဖျၢၣ်လီၤ. အါတက့ၢ်လၢ ส่วนราชการ န့ၣ် အိၣ်ဒၣ်ဃီ ဘၣ်ဘျီဒီးပလဲၤကါဘုးဃီလၢ ဖးမၢ်ဖဲန့ၣ် ယပာ်ဒီးပဘါယွၤ အိၣ်ဒီးဝ့ၢ်ထံခိၣ်န့ၣ် စးဝံတၢ်ပျီပှၤချုးဃံန့ၣ် အိၣ်ထဲတၢ်ဂီၤဖိ, အိၣ်ထဲတဂၢၢ်တၢ်ဂၤလၢ ယစးတပိာ်မုၣ်ဘျီလၢခံ ယတမၤလၢၤဘၣ်ဂၤ, မၤန့ၣ်လီၤ ဘၣ်ပှၤတပိာ်မုၣ်လီၤ အါဘျီပဆိကမိၣ်ထီၣ်က့ၤ, အဃိန့ၣ် ယွၤတၢ်လုၢ်ဟံၣ် မ့ၢ်တၢ်စံးထီၣ်ပတြၢၤလီၤ. ပတၢ်အိၣ်မူကဲယွၤတၢ်လုၢ်ဟံၣ်, ပတၢ်အိၣ်မူကိးမုၢ်နံၤဒဲး ဆိကမိၣ်လၢ နဆိကမိၣ်ဂၤလၢအကြၢးဒ်လဲၣ် တၢ်အိၣ်မူလၢတနံၤဂီၢ်တနံၤဂီၢ်န့ၣ် ကြၢးတၢ်စံးထီၣ်ပတြၢၤယွၤ, ကြၢးတၢ်မၤလၤကပီၤကစၢ်ယွၤ အန့ၣ်ကဲတၢ်လၢအလိၣ်ဒိၣ် ဒီးပတၢ်အိၣ်မူပူၤန့ၣ် မ့ၢ်တၢ်အိၣ်မူလၢ ကစၢ်ယ့ၣ်ၡူးခရံာ်ဒၣ် ပှၤကိးလၢတၢ်ထုကဖၣ်အံၤ, ခီညီတၢ်အိၣ်မူန့ၣ် ကမ့ၢ်ပှၤလၢအမူလၢတၢ်ထုကဖၣ်လီၤ. အံၤန့ၣ်ပတဲဆူၣ်ဒိၣ်မးတၢ်ဂ့ၢ်ဝဲ တၢ်ထုကဖၣ်ကဲတၢ်လိၣ်ဒိၣ်လၢပတၢ်အိၣ်မူပူၤ ปรับมูลเพื่อภารกิจของพระเจ้า คิดว่าน่าจะไม่เป็นไร ในคิดส่วนตัว အနီၢ်တဘၣ်နီတမံၤဘၣ်မး အဘၣ်တဲဘၣ် ပถามว่าเหมาะสมหรือไม่เหมาะสม ဒ်န့ၣ်န့ၣ် ပယဆိကမိၣ်လၢ ယတဲမ့ၢ်ခီလံမး เพราะว่าการประมูลราคาไม่ใช่เราขายเพื่อกำไรใช่ไหม เราทำเพื่อภารกิจของพระเจ้า คิดว่าได้ แต่ว่ามันมีคำถามต่อว่า วันอาทิตย์เหรอ วันอาทิตย์นี่ประมูลโอเคไหม หรือว่าต้องเป็นวันอื่นนะ ถ้าเป็นวันอาทิตย์เนี่ย เอามาขอประมูลเนี่ย ကြၢးက ဘၣ်ဂၤတဲဒၣ်တမံၤလၢၤက့ မ်ကဘၣ်ဂၤတဲဒၣ် မုၢ်ဘှံးနံၤခါန့ၣ် တပ့ၢ်ဘၣ်ဂၤနီၤ ในโบสถ์อีกทีหนึ่ง แล้ววันอีกอย่างหนึ่ง ခီညီကၠိဘၣ်ယွၤပူၤတခါလံ ဒီးမုၢ်တခါဒီး မုၢ်ဘှံးနံၤတခါဒီး အဃိန့ၣ် တဘျီဘျီညါကဲထီၣ်တၢ်သံကွၢ်ရးဒိၣ်မးနီၤ လၢပဝဲတဘျီပမၤထီၣ်ပတၢ်ဂ့ၢ်တၢ်ဂ့ၢ်တဘျုးမံၤညါလၢကဲထီၣ်က့ၤတၢ်သံကွၢ်နီၤ လၢတၢ်ဘူၣ်တၢ်ဘါလီၤ. ဒီးန့ၣ်တဂီၤညါန့ၣ် တၢ်လုၢ်ဟံၣ်န့ၣ်မ့ၢ်ဝဲဒၣ် ယွၤလၤကပီၤ တမ့ၢ်လၢမၤအီၤလၢတၢ်ဂုၢ်တၢ်ဘျၣ်လီၤဘၣ်. ဖဲလၢစီၤၡလိၤမိၣ်ပာ်စီဆှံ ယွၤဟံၣ်ဝံၤန့ၣ် ယွၤလၤကပီၤဟဲပှဲၤအပူၤ ဘၣ်ဆၣ်တဘျီစ့ၢ်ပတဲန့ၣ် ယလဲၤလၢညါလၢ ပညါဘီဒံး ပလဲၤလၢတၢ်အိၣ်ဖှိၣ်မဲာ်စတ့နီၤ ကနီၤဘၣ်ဒံး မဲာ်စတ့လၢမုၢ်ကွဲးန့ၣ် ကစၢၢ်ယံလၢမး ပလဲၤမံၤန့ၣ် ပလဲၤမံၤလၢကၠိဘါယွၤအပူၤန့ၣ် ဖါတံၢ်ဂၤန့ၣ် မံၤလၢကၠိဘါယွၤအပူၤန့ၣ် ပဘၣ်ကၠိဘါယွၤန့ၣ် ကၠီမုၢ်ကၠီပြဲး တမ့ၢ်ကၠီမုၢ်ကၠီပြဲးယသး ဒ်န့ၣ်မး တၢ်လၢဟံၣ်လၢဒၢလၢလီၤလၢညါဒီး အတဒိၣ်ဘၣ်န့ၣ်နီၤ ပှၤဖါတံၢ်အီၤဒီးမ့ၢ်ဝံၤက့ၤထူးဒီးမီဖုးဒီးမီပှၢ် လၢကၠိဘါယွၤအပူၤ တဲဒၣ်ဖါတံၢ်လၢကၠိဘါယွၤအပူၤနီၤမး နီၤ ကၠိဘါယွၤအပူၤဒီး နီၤဘၣ်လၢဒၢပူၤဒီးတဲဒၣ် ဘၣ်ဘျီ မၤလီၤစၢ်န့ၣ်က့ၤ ပမၤလၢ တကဆှဲတကဆှီ လီၤဆီတၢ်လၢတၢ်ဘူၣ်တၢ်ဘါလီၤ. မ့ၢ်လၢဝးန့ၣ် ပှၤကွဲးလီၤဒီး เขตอภัยทาน อภัยโทษ စံးဒၣ်ဝဲနီၤ ဘၣ်ဘျီပှၤခရံာ်ဖိဘျီ ပတပီၢ် ဆိကမိၣ်ထံဆိကမိၣ်ဃီက့ၤဘၣ်နီၤ လၢကၠိဘါယွၤအပူၤန့ၣ် ဝး ธรรมดา ปกติ လၢပလဲၤ พัฒนา ဒၣ်န့ၣ် လီၤဂာ်မ့ၢ် ပမၤဒ်သိးဒီးလၢ အကဲ ปกติทั่วไป ပလဲၤဖးစီဆှံတဒ် မုၢ်ဘှံးနံၤလၢတၢ်ဘူၣ်တၢ်ဘါန့ၣ် ဝး ธรรมดา န့ၣ် ทำอะไรก็ได้ အနီၢ်တကြၢးယံၤဘၣ်အီၤနီၤ မ့ၢ်ဆိကမိၣ်ကျဲလၢအဂၤတဘိန့ၣ်လီၤ. အဃိန့ၣ် ပှၤစံးလၢဖးန့ၣ် မၤစၢ်တန့ၣ် ဝး ธรรมดา ဆါအီၤတၢ် เพื่อกำรุกำไร နီၤ. အဃိန့ၣ် ကစၢ်ယ့ၣ်ၡူးခရံာ်ကွၢ်ဝဲ တၢ်ခါတဖီတဘၣ်ဘၣ်. အဃိတဂီၤညါန့ၣ် တၢ်အိၣ်မူလၢအဂ့ၤကတၢၢ် ယဆိကမိၣ် မၤအီၤလၢ ทำให้มันเป็นสัดเป็นส่วน ดีไหม ပတၢ်အိၣ်မူကိးမုၢ်နံၤဒဲးဒ်န့ၣ်က့ၤ ဆိကမိၣ်လၢယွၤအဂီၢ်လၢပမ့ၢ်တၢ်လုၢ်ဟံၣ်ခါန့ၣ် ပကဘၣ်မၤအီၤလၢအကၠီဆှံလၢအဂ့ၤကွၢ်ထီဘိလီၤ. ဘၣ်ဆၣ်အိၣ်ဒ်တဘျုးခါညါလၢ ပဂီၢ်ဒၣ်ဝဲလၢဖံးအီၣ်မၤအီၣ်တမံၤတလၢ်ဂ့ၤန့ၣ်န့ၣ် အကဲ ส่วน ဒၣ်ဝဲလၢ နအိၣ်မူလၢနကဘၣ်လုၢ်အီၣ်နီၢ်ခိသးသမူလၢနကမၤ ဘၣ်ဆၣ် ส่วนของ พระวิหาร လၢအအိၣ်လၢတၢ်အိၣ်မူပူၤန့ၣ် ကဘၣ်ဟ့ၣ်လၤကပီၤကစၢ်ယွၤလီၤ. အၤမ့ၣ်. အန့ၣ်ကဲတၢ်လိၣ်ဒိၣ်မးတဂီၤညါ ကစၢ်ယ့ၣ်ၡူးခရံာ် ให้ความสำคัญกับพระวิหารของพระเจ้า အဃိန့ၣ် က့ၤလီၤလၢယရူၤၡလ့ၣ် วันแรก เข้าพระวิหารเลย အဃိန့ၣ် ယဲယတၢ်အိၣ်မူယတဲန့ၣ်က့ၤ ယဲန့ၣ် จะให้ความสำคัญกับพระวิหารอย่างมากด้วย လၢယတၢ်အိၣ်မူပူၤ အဃိန့ၣ် ယလဲၤဖဲတၢ်တီလဲန့ၣ် တၢ်မ့ၢ်လဲၤကွၢ်စၢ်ပှၤကၠိဘါယွၤတထံၣ် တၢ်မ့ၢ်လဲၤထံၣ်စၢ်အပူၤ ကၠိဘါယွၤအဖျၢၣ်အပူၤန့ၣ် မၤကီစၢ်ဒ်လီၤ. ပှၤလၢယဟါန့ၣ် ယလဲၤကွၢ် ကၠိဘါယွၤအဖျၢၣ် ပှၤတပီၢ်ကတီၤမၢ်, ကၠိဘါယွၤအဖျၢၣ် ပှၤတပီၢ်လဲၤအပူၤမၢ်, ဘၣ်လီၤယလဲၤကွၢ်တၢ်က့ၤ ဘၣ်ဂၤန့ၣ် ကၠိဘါယွၤအဖျၢၣ် ပှၤလဲၤမၤတၢ်လၢအပူၤက့ၤ လဲၤထါတၢ်ဘၣ်ဂၤ, ထါတၢ် လဲၤဆါဆ့ လဲၤဆါ တၢ်လၢကၠိဘါယွၤအပူၤ, ဆိကမိၣ်တဘျုးဂၤန့ၣ် อาจจะไม่เข้าใจความหมายของคำว่าพระวิหารจริงๆ นะ အဃိန့ၣ် တနံၤအံၤ ကဆိကမိၣ်စ့ၢ်ကီး ဖဲန့ၣ်လၢ တၢ်ဘူၣ်တၢ်ဘါလီၤ. ဘၣ်ဆၣ်လၢနတၢ်အိၣ်မူဒၣ်ဝဲတခါန့ၣ် စီၤပီလူးန့ၣ် နမ့ၢ်စ့ၢ်ကီးယွၤတၢ်လုၢ်ဟံၣ်တဂီၤညါ ပကမၤဒ်လဲၣ်လၢကဲထီၣ် တၢ်လၤတၢ်ကပီၤလၢယွၤအဂီၢ်, မၤဒ်လဲၣ်လၢကကဲထီၣ်တၢ်ကၠီတၢ်ဆံးလၢယွၤအဂီၢ်န့ၣ် တဂီၤညါအံၤ ဒီပုၢ်ဝဲၢ်ဧၢ, နဘၣ်သ့ၣ်ညါလၢတဂီၤညါအံၤန့ၣ် ကစၢ်ယ့ၣ်ၡူးခရံာ်က့ၤလီၤလၢယရူၤၡလ့ၣ်ပူၤန့ၣ် က့ၤမၤကဆှီတၢ်လုၢ်ဟံၣ်, တဂီၤညါအံၤ ပှၤဒီးနၤစ့ၢ်ကီး တဂီၤညါအံၤန့ၣ် ကစၢ်ယ့ၣ်ၡူးခရံာ်မၢနမၤကဆှီက့ၤတၢ်လုၢ်ဟံၣ်အီၤတဂီၤညါ နတၢ်လုၢ်ဟံၣ်န့ၣ်, အၤမ့ၣ်. တဂီၤညါဒီပုၢ်ဝဲၢ် ပကမၤကဆှီက့ၤ ပတၢ်လုၢ်ဟံၣ် ကိးမုၢ်နံၤဒဲး, မၤကဆှီနတၢ်အိၣ်မူပူၤကိးမုၢ်နံၤဒဲး, ဒဲးကြၢးဒီးယွၤတၢ်ဘူၣ်လီၤဘါလီၤ, ကြၢးဒီးတၢ်ထုကဖၣ်ဟံၣ်, ကြၢးဒီးယွၤအိၣ်ယွၤဆိးလီၤ နတၢ်အိၣ်မူပူၤ တဂီၤညါ, အါက့ဘျီပတၢ်အိၣ်မူပူၤ ယွၤအိၣ်တပီစ့ပီကြီဘၣ်. ဘၣ်ဘျီန့ၣ် စကီစကါရၣ်ဒိၣ်မး အိၣ်ထဲတၢ်ခးယၤ, ကစၢ်ယွၤ စးကညီၤကစၢ်ယွၤနးတဘျီတၢ်အိၣ်မူပူၤန့ၣ် ကစၢ်ယွၤဟဲဟးနၤဆ့ၣ်နီၤတစ့နီတတီၤဘၣ်. နတ့ၢ်လီၤခးယၤရၣ်လဲၣ်လဲၣ်န့ၣ် ယွၤဆ့ၣ်နီၤလီၤတကြီလၢၤဘၣ်. အဃိတဂီၤညါအံၤန့ၣ် ခွဲးစ့ခွဲးပျီက့ၤတၢ်အိၣ်မူ, ကဲနုာ်လီၤလၢပှၤကိးလၢ เทศกาล လၢပအိၣ်လၢ ဘၣ်ကွၢ်က့ၤတၢ်အိၣ်မူ, ပှၤကိးလၢ စံးကွၢ်လီၤက့ၤပတၢ်အိၣ်မူ, ပမ့ၢ်ကွၢ်ဒီပုၢ်ဝဲၢ်လၢ ဖှံထံဖိန့ၣ် ကိးလၢတၢ်ကီၢ်စးအဆၢကတီၢ်န့ၣ်, ဘၣ်ဂၤန့ၣ်ကိးဝဲပှၤတအီၣ် ကီၢ်စံ, ဘၣ်ဂၤန့ၣ် တအီၣ်တၢ်ညၣ်တဲဒၣ် တၢ်ကီၢ်စးစးထီၣ်တၢ်ညၣ်ဘၣ်. တုၤဒၣ်လဲာ်လၢ ဒီမိၢ်ဝၤတမံၤဃုအိၣ်ဃုဘၣ် ပကိးတၢ်ကီၢ်စးအံၤန့ၣ် ပှၤမၤဝဲဒၣ်ဒ်န့ၣ်. အဃိတနံၤအံၤန့ၣ် ဝဲဒၣ်ပကဲပှၤခရံာ်ဖိလၢပဘျၢထံဖိန့ၣ် ပတဆိၣ်လီၤလီၤဆီလၢ ကီၢ်တၢ်ဖံးတၢ်ညၣ် ဒ်ဂုၤဒ်ဂၤဘၣ်. နကဘၣ်သ့ၣ်ညါလၢ တၢ်ဆၢကတီၢ်တၢ်ကီၢ်စးန့ၣ် ပှၤတထီၣ်ပှၤဘၣ်. မ့ၢ်ဒၣ်လၢဘျၢထံဖိန့ၣ် ပတန့ၢ်တကျဲမး, ယပှၤနကီၢ်တၢ်ညၣ်နးယၤ တၢ်ပူၤကွဲတၢ်ဘၣ်ကီမးနံၤဖး, အံၤန့ၣ်ကၠိလၢ ဘၣ်ပဲခံတဟါညါ တၢ်ပူၤကွဲဘၣ်ယွၤခံဒၢညါအံၤ, ခံဒၢန့ၣ်လီၤတံၢ် တနံၤညါန့ၣ် ထီန့ၣ်ရ့တဒုခံဒုလီၤတံၢ်အံၤ, သရၣ်ဂၤအီၣ်တံၢ်တံၢ်, ဘီၣ်ဒီးတံၢ်တံၢ်, မ့ၢ်တုၤဒီးလၢ်လၢလဲၤတိၢ်ဒီးခဲမါတထံၣ်ဒီး ယန့ၣ်မး, ပှၤတဘၣ်လၢကဂ့ၤထီၣ်ဘုလၢခဲမါန့ၣ်, ဟါလ့လူယၤ, အဃိန့ၣ်တမံၤတလၢ်ဂ့ၤ, တနံၤညါန့ၣ် အိးထီညၣ် ဒ်လဲၣ်ဒ်လဲၣ်နာ်ဂ့ၤမး, တၢ်မၤကၢ်လၢပသးပူၤဒၣ်ဝဲန့ၣ်လီၤ. တမ့ၢ်လၢ မၤကဆှီထဲလၢပှၤဂုၤပှၤဂၤကွၢ်ဝဲဒၣ်ဖျါ, ဘၣ်ဆၣ်ဒီးလၢပသးပူၤဒၣ်ဝဲကစၢ်ယွၤန့ၣ်, ကမ့ၢ်ယွၤအိၣ်ယွၤဆိးလီၢ်စ့, ယွၤအိၣ်ဒီးပှၤန့ၣ်, ဒီးကမ့ၢ် သးလၢအပှဲၤဒီးတၢ်စံးထီၣ်ပတြၢၤယွၤ, သးလၢအပှဲၤဒီးတၢ်ဟ့ၣ်လၤကပီၤကစၢ်ယွၤ, တမ့ၢ်လၢဖးဖှိၣ် တၢ်ကီတၢ်ခဲ, ဖးဖှိၣ်တၢ်အၢတၢ်သီ, ဖးဖှိၣ်တၢ်ဂုၤတၢ်ဘျးလၢနတၢ်အိၣ်မူပူၤဘၣ်. မ့ၢ်တၢ်လၢဒိၣ်ဒိၣ် အဃိတဂီၤညါမ်ကစၢ်ယွၤကအိၣ်ဒီးပှၤ, พรุ่งนี้แม่นมัสการแช่ เชิญนะครับ လၢဂီၤနံၤလၢမိၢ်မိၢ်ဒၢနီၤ, ဟဲထီၣ်ဘါယွၤ, မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးဒံကိးနီၢ်တဂီၤညါ, မ်နကကဲထီၣ်ယွၤတၢ်လုၢ်ဟံၣ်လၢအကၠီအဆှံ, ဒီးယွၤအိၣ်ယွၤဆိးဒီးနၤ ကိးမုၢ်နံၤဒဲး တက့ၢ်. အၤမ့ၣ်. Hallelujah! Praise the Lord! Like, comment, and subscribe!